ဒီပုၢ်ဝဲၢ်မိၢ်ပၢ်ဖံဖုကိးဂၤဒဲး ဒ်သကိးလၢအိၣ်အယံၤမ့ၢ်ဂ့ၤ ဘီမ့ၢ်ဂ့ၤ, အဃိန့ၣ် ယဲမံၤယဲလၢကၠီၤရါရါ Commodore ဘ့ၣ်ဆှါလီၤဝဲချုးသး ယသးက့ခိၣ် ယသးခိၣ်န့ၣ် မံၤလၢ ဖုဘူၣ်စၢ်လီ အဃိန့ၣ် အဝဲဒၣ် ပျၢ်လီၤယၤဟဲက့ၤဖီၣ်မူဒါလၢ သုးက့လွံၢ် ခဲခဲအံၤန့ၣ် သုးက့လွံၢ်န့ၣ် ကဲထီၣ်က့ၤတၢ်ကဒဲဒဲခးလိာ်သး, ပှၤကညီကဒဲဒဲခးလိာ်သးအဃိန့ၣ် ကဲထီၣ်က့ၤတၢ်လၢပအဲၣ်ဒိးနၢ်ဟူဘၣ် ပအဲၣ်ဒိးဟ့ၣ်ကဲထီၣ်ဘၣ်အဃိန့ၣ် ယကဟဲစ့ပၠးတၢ်ဂ့ၢ်တၢ်ကျိၤန့ၣ် ဘၣ်မနုၤလဲၣ်အဃိလၢ ပှၤကညီတၢ်ဂ့ၢ်တၢ်ကျိၤလၢဟဲကဲထီၣ်သးလၢ သုးက့လွံၢ်န့ၣ် ပှၤကညီကဒဲဒဲဘၣ်ခးလိာ်သးန့ၣ် ဘၣ်မနုၤလဲၣ်အဃိန့ၣ် ယကစ့ပၠးဒီးလၢယဃုလ့လၢ်န့ၣ်န့ၣ် အဃိန့ၣ် ယဲန့ၣ်စ့က့န့ၣ် မ့ၢ်ဒၣ် Commodore ဘ့ၣ်ဆှါန့ၣ် ဘ့ၣ်ဆှါန့ၣ်မ့ၢ်တၢ်ဃုလ့လၢ်အဃိန့ၣ် ယဃုလ့လၢ်ဒီး ယဟဲတၢၣ်ဖျါထီၣ် တၢ်ခးလိာ်သးခဲခဲန့ၣ် တၢ်လၢကီၢ်လၤဖိတဂၤ အတၢ်ဂဲၤဆၢထၢၣ်အဝဲဒၣ်တဂၤန့ၣ် ခဲခဲလၢသုးက့လွံၢ်အပူၤန့ၣ် မ့ၢ်ပှၤလၢမၤဟးဂီၤတၢ်လီၤ. မၤဟးဂီၤ ထံဖိကီၢ်ဖိကမၤဟးဂီၤဒီးကွဲး KNLA အမံၤ, အဝဲဒၣ်မၤတၢ်ဖဲဒၣ်မၤခဲမၤဝဲတဘၣ်ဘၣ်, မၤတၢ်ထဲအဝဲဒၣ်အဂီၢ်လီၤ. မၤဟးဂီၤတၢ် ဖိဒံဖိသၣ်လၢဂဲၤဆၢထၢၣ်အဲၣ်ဒိးခးပယီၤန့ၣ် မုၢ်အကတၢၢ်တဘၣ် မညီဃ့ၢ်ဒီးဒီဒူၣ်, မညီဆဲးဃုယၤဒီဒူၣ်, အကၠီယၤခဲလၢာ် ဖုဂၤမၤတၢ်မၤ အကၠီမၤယၤခဲလၢာ်ဝံၤ, ဖုမၤတၢ်မၤတဘၣ်ဘၣ်န့ၣ်, ပှၤကညီကဒဲဒဲခးလိာ်သး တၢ်လၢခးလိာ်သးန့ၣ် တမ့ၢ်ဒုၣ်ဒါဘၣ်. တၢ်လၢဒုၣ်ဒါန့ၣ်မ့ၢ်တၢ်ပယီၤလီၤ. ယဲမးယအိၣ်လၢတၢ်ဖီခိၣ်ယၤက့ၤလီၤ တၢ်ဖီခိၣ်နဲၣ်လီၤန့ၣ် တၢ်လၢဒုၣ်ဒါန့ၣ် ပဒုၣ်ပဒါန့ၣ်မ့ၢ်တၢ်ပယီၤလီၤ. အဃိန့ၣ် အဝဲမး ကညီကဒဲဒဲခးလိာ်သး အဝဲဒၣ်လဲၤခး ပှၤတဂၤလၢခးလိာ်သးယခဲလၢာ်န့ၣ် တၢ်ကမၣ်ထံၣ်အကမၣ် ယဲထံၣ်လၢပှၤဂၤလၢခးသံပှၤကညီဒီးမ့ၢ်တၢ်ပှၤန့ၣ်အတၢ်ကမၣ်လီၤ. အဃိန့ၣ် ပထံၣ်လီၤ အကၢ်မၤန့ၣ်ဘၣ်တဘၣ် အဝဲဒၣ်တဲလိာ်သးလၢ ဂဲၤဆၢထၢၣ်လၢကမျၢၢ်ဒီးကတၢၢ်ပယီၤ နသုထံၣ်ဂ့ၤဧါ, တံၤဖိသကိးဖိမိၢ်ပၢ်ဖံဖုကိးဂၤဒဲး သုထံၣ်ထီၣ်ဖီၣ်န့ၢ်ပှဲၤဖျၢၣ်လဲၣ်. ကီၢ်လၤဖိထီၣ်ဖီၣ်န့ၢ်ပှဲၤဖျၢၣ်လဲၣ် အဃိန့ၣ်မး, ယဒၢထံၣ်ဒီးပယီၤဒီးန့ၢ်ဖီၣ်န့ၢ်ဖျၢၣ်မလဲၣ်, ယဒၢထံၣ်နီတမံၤမလဲၣ် အဝဲဒၣ်န့ၣ်, ယဲန့ၣ်ဆ့ယဃုလံလၢ်ဝဲ ယသူတၢ်ဆၢကတီၢ်န့ၣ်လၢအနံၣ် ဒီးယကဟဲတဲထီၣ်န့ၣ် အဃိန့ၣ် ဒီးတၢ်ဟဲကဲအသးလံအဃိန့ၣ် ယကဘၣ်ဂဲၤဆၢထၢၣ်ဒီးတဲဘျုးဘျုး တမ့ၢ်ဘၣ်လၢ KTLA မၤတဘၣ်န့ၣ်တမ့ၢ်ဘၣ်. ကီၢ်လၤဖိတဂၤတၢ်ဖံးတၢ်မၤခဲခဲန့ၣ် အတၢ်ဟီတၢ်ဂဲၤန့ၣ်တဘၣ်ဘၣ်. အဝဲဒၣ်ဂဲၤတၢ်ဖဲအနီၢ်ကစၢ်တဝဲ အတၢ်ဆိကမိၣ်တဝဲ မၤတဝဲ လဲၤတဝဲ ကကဲထီၣ်က့ၤ တၢ်ထံၣ်ကမၣ်လိာ်သးကဒဲဒဲ တၢ်ဖဲယၤမး ယမ့ၢ်ပညီပျဲၤဒွဲၣ်ဖိ ယမိၢ်ယပၢ်ပညီပျဲၤဒွဲၣ် ယသွံၣ်ထံပညီပျဲၤဒွဲၣ် ယက့ၤဟးက့ၤလၢယမိၢ်ယပၢ်ယမုၢ်ဖါတံၢ်မၤက့ၤက့ၤဒီပုၢ် မ့ၢ်က့ၤဘၣ်သ့ၣ်ကတဲသးလၢထီလၢယဲလၢန့ၣ် ထီလၢယဲမ့ၢ်မူဒါ ခဲခဲန့ၣ် ကဲထီၣ်တၢ်ဂ့ၢ်ဖးဒိၣ်ညါခဲန့ၣ် ဒီးယခိးဒိကနၣ်တသီခံသီဝဲန့ၣ် တၢ်ရဲၣ်တၢ်ကျဲၤကျဲၤခဲလၢာ်န့ၣ် ပညီလၢကဟဲထီၣ်ဂဲၤဆၢထၢၣ်ဒီးတဲန့ၣ်တအိၣ်နီတဂၤဘၣ်အဃိန့ၣ်ဒီး ပညီန့ၣ် ဒိကနၣ်ထဲ အဝဲဒၣ်တၢ်တဲတမံၤန့ၣ် တဲဝဲလၢ အဝဲဒၣ်နမ့ၢ်ဒိကနၣ်ထံထံန့ၣ် အဝဲဒၣ်တၢ်ကတိၤန့ၣ် ဒိကနၣ်မၤက ယလဲၤထံၣ်လိာ်သးဒီးအဝဲဒၣ်ဝံၤလံ. ယချၢယလဲၤတဘၣ်ဃီန့ၣ်မး ပညီဆှၢယၤယၤမး ထီလၢယ့ သုးက့လွံၢ်ထီလၢယ့ လၢန့ၣ်ထီလၢ တၢ်ဝဲဘိၣ်ဝဲသုးက့လွံၢ်လီၤ ထီလၢယ့န့ၣ် ယကလဲၤဃုလံလၢ်န့ၣ်မးမလဲၣ် နဲန့ၣ်ဆ့န့ၣ်မ့ၢ်ဒီးပှၤကညီ ယဲၢ်ဒီးပှၤကညီ ပဂဲၤဆၢထၢၣ်လၢပကခးပယီၤအဃိန့ၣ် တမ့ၢ်ဘၣ်လၢပဂဲၤဆၢထၢၣ်လၢပကခးလၢက့ၤသးကဒဲဒဲဘၣ်. နမၤဟးဂီၤတၢ်န့ၣ် အါတလၢလံအဃိန့ၣ်မး တဲလၢထီလၢယ့န့ၣ် ယဲန့ၣ်ဆ့က့န့ၣ် လၢဖီခိၣ်န့ၣ် ဖုစၢ်လီၤန့ၣ်ဆ့ဘၣ်ရဲၣ်ဘၣ်ကျဲၤက့ၤဖးဒိၣ်ညါ အဃိန့ၣ် အသ့ၣ်တၢ်ထံၣ်န့ၣ် တလၢာ်မးယကတိၤတဘၣ်နီတဘျီဘၣ် မ့ၢ်မုာ်မုာ်ဘၣ်ဘၣ်ဝဲညါလဲၣ် မ့ၢ်တၢ်ထံၣ် အဒၣ်မ့ၢ်တဲအသးခးပယီၤ ဖဲအဝဲဒၣ်အိၣ်မး ပညီဆူဂဲၤလဲၤမး အဘျဲၣ်မး ပှၤကညီလၢအိၣ်လၢကဘၢၣ်န့ၣ် ယတယာ်ယဲလၢ အဘူးဒံးကးန့ၣ် ကမ့ၢ်ဒၣ် အဖိဒိၣ်ကၢ်လံၤအမုၣ်ဖိခွါဖိလီၤ. နမ့ၢ်ဘၣ်သးလၢသုးခိၣ်တဂၤန့ၣ် တၢ်လၢသုးခိၣ်တဂၤန့ၣ် သုးဖိကိးဂၤဒဲးလၢအဲၣ်ဒိးဟဲန့ၣ် ကဘၣ်ဂဲၤထၢၣ်န့ၣ် ကဘၣ်ထံၣ်အသးကးလီၤသးကဘၣ်န့ၢ်မုာ်မုာ်န့ၣ် အဝဲန့ၣ် ယၤမး လၢပှၤဃုသးပ့ၢ်ဆှါ ဟဲထီၣ် ဟဲက့ၤလီၤလၢဖီခိၣ်မး ယလဲၤ ဘါသကိးယွၤမး တဲယၤလၢထီလၢယ့ဒံး တၢ်ခါဝဲန့ၣ် ဘၣ်ဒိယသးဝဲဖးဆါညါ တၢ်ကွဲ ခိၣ်တဲမလား ခိၣ်နၢ်အါဂၤ မ့ၢ်ကတိၤလိာ်သးမတၤ အဝဲဒၣ်န့ၣ် တဒုး တဟဲကတိၤ, တဲဟးဂီၤပညီမံၤ တဲဟးဂီၤသုးက့လွံၢ်အမံၤ မ့ၢ်အဝဲဒၣ်တမ့ၢ်ဘၣ် သုးက့လွံၢ်အသွံၣ်အထံဘၣ် ယကွၢ်လၢ ယကွၢ်န့ၣ် ယကွၢ်လၢဂၤလၢမၤဃုာ်ဒီးမၤဒီးဒုၣ်ဒါသ့ၣ် မၤဒီးမၤ မၤဃုာ်ဒီးပယီၤသ့ၣ် အိၣ်ဘျုးဂၤညါ တမ့ၢ်ထဲဝဲဒၣ်တဂၤဘၣ်. မ့ၢ်ဂ့ၤထူၣ်ပဘျုးန့ၣ် မၤဖျါဖျါမး မၤဟ့ၣ်ဒ်သိးဘၣ်ထံဖိကီၢ်ဖိထံၣ်မး ထံၣ်ဖျါဖျါလၢနတၢ်ဂဲၤဆၢထၢၣ်န့ၣ် နခးပယီၤန့ၢ်ဘၣ် ဒုးဖျါဒီး အဝဲပယီၤဖီၣ်တဖျၢၣ်ယတထံၣ် သုးက့လွံၢ်လၢခးပယီၤကိးနံၤဒဲးမ့ၢ် မ့ၢ်အဝဲဒၣ်ဂၤ အဝဲဒၣ်န့ၣ် ဟဲထဲတၢ်ကတိၤလီၤ. အတၢ်ကတိၤအိၣ် အတၢ်ကတိၤဒိၣ်နၢ်မုာ်က အသးအံၤကတအိၣ်ဘၣ်. ပညီတဲထီၣ်တဘူၣ်ဘၣ် ပညီဂဲၤထၢၣ်တဘူၣ်ဘၣ် ခီဖျိလၢပညီပျံၤယဲၢ်ဝဲဒၣ်. ယဲတပျံၤဘၣ်ယဲ, ယမၤတၢ်မ့ၢ်တၢ်တီ ယမၤတၢ်လၢအဘၣ်. ဒ်သိးဝဲဖိကမျၢၢ်သ့ၣ်အိၣ်ဟံၣ်ဃီတဘူၣ်, ကးဒီးဖဲတၢ်ဂဲၤဆၢထၢၣ်ဘၣ် ထီၣ်မ့ၢ်ထီၣ်မ့ၢ်ဖျိနက့ၤကွၢ်ခဲကဲ သဝီဖိအိၣ်ဂၤ မ့ၢ်တဲလၢဘၣ်မလၢကညီ အသ့ၣ်ဟဲခးပှၤဆိ တၢ်နမၤတၢ်တဘၣ်, ယတကွၢ်ဘျီဘျီလီၤဒီး ယဲ ဖဲအခါန့ၣ် ယအဲၣ်ဒိးနုာ်လီၤ, နသုတဲယလၢထီၣ်လၢယံၤဒံး ယအဲၣ်ဒိးတဲပၠးစ့ပၠး, မ့ၢ်နသုမၤ သုမၤတဘၣ်ဒီး မၤမ့ၢ်ဘၣ် ပညီခးမလဲၣ်. နသုမၤန့ၣ်ကဲထီၣ်က့ၤတၢ်ကိၢ်တၢ်ဂီၤလၢထံဖိကီၢ်ဖိသဝီဖိသ့ၣ်ပူၤ, အဃိန့ၣ် ပှၤကညီန့ၣ်အိၣ်ခံဒူၣ်, အိၣ်တဒူၣ်, မ့မ့ၢ်သီၣ်ကီၢ်ဆံး အိၣ်တဒူၣ်ဆီၣ်ထွဲလၢ ကလီၤဖိသ့ၣ်အါ, မုၢ်မုၢ်အါ, လၢန့ၣ်ဆီၣ်ထွဲလၢဒူၣ်, ပညီလၢဂဲၤကလံၤဒီးအိၣ်, ပညီလၢဒဲကၠူဒဲခီအိၣ်, ဟီၣ်ဒီးယိၤဒီးအိၣ်, ယဒိကနၣ်ထဲတၢ်ကစီၣ်န့ၣ် ယကပျုၢ်ဒီးဟီ, အဃိန့ၣ် ဒိကနၣ်တဂ့ၤတၢ်ကစီၣ်န့ၣ် ထံဖိကီၢ်ဖိကိးဂၤဒဲးလၢတၢ်ကတိၤလၢဟးထီၣ်လၢကီၢ်ပူၤမ့ၢ်ဒၣ်လၢ တၢ်မ့ၢ်တၢ်တီလၢယတဲ ဒီးယဃုလံလၢ် ယဲန့ၣ်ဆ့က့န့ၣ် တၢ်ဖံးတၢ်မၤန့ၣ် ပှၤတဂၤ တၢ်ဖံးတၢ်မၤတၢ်ဟီတၢ်ဂဲၤ တၢ်လဲၤတမ့ၢ်ဝဲလၢအိၣ်အိၣ်ဒီးပညီဟ့ၣ်လီၤဘီသဲပိာ်, ယဲန့ၣ်ဆ့က့န့ၣ် ယမၤတၢ်လၢအဘၣ် ယမၤတၢ်န့ၣ် ဖုစီၤလီထံးဝဲလၢယဲ ယတၢ်ဟီတၢ်ဂဲၤ ယတၢ်လဲၤ ယတၢ်ဖံးတၢ်မၤန့ၣ် ယမၤန့ၣ်ဘၣ်. အဃိန့ၣ် အဝဲဒၣ်နာ်ယၤဒီးပျၢ်လီၤယၤလၢမူဒါ ပ့ၢ်ဆှါ ဃုလံလၢ်တၢ်ဂ့ၢ်တၢ်ကျိၤလၢသုးက့လွံၢ်တၢ်ဟဲကဲထီၣ်သး ဘျဲးဒွဲၣ် ခဲခဲန့ၣ် တၢ်ဂ့ၢ်ဖးဒိၣ်ညါ အဃိန့ၣ် ယတထံၣ်ဘၣ်လၢအဝဲဒၣ် ခးတလၢာ်ဘၣ် ခဲခဲန့ၣ် ယထံၣ်လၢခးတၢ်ပှဲၤညီလီၤ. မ့ၢ် ဒီပုၢ်ဝဲၢ်ဒ်သကိးမိၢ်ပၢ်ဖံဖု လၢအိၣ်အယံၤဂ့ၤအဘီဂ့ၤန့ၣ် တခါန့ၣ် ကြၢးလၢ ထံၣ်မး ပညီရၢခးပယီၤဝဲဘၣ်ဖျါလီၤဒီဒူၣ်ဒီထၢ ခးပယီၤထီၣ်ဖီန့ၣ် မ့ၢ်အဝဲဒၣ်ဝဲမ့ၢ်ယဃုလံလၢ်န့ၣ် ဆ့က့ယအိၣ်ဘီဘီဒုးသ့ၣ်ဃုလံလၢ် ဖဲယၤမး ယနုာ်လီၤလၢအသ့ၣ်ကျါတနံၣ် အသ့ၣ်ပျံၤလၢယသ့ၣ်ညါလၢတၢ်ဘံၣ်တၢ်ဘၢခါ အသ့ၣ်ဖးမၤမၤယၤခါလဲၣ် တၢ်ဖဲယၤမး ယနုာ်လီၤတနံၣ်လၢအသ့ၣ်ကျါ မ့ၢ်အသ့ၣ်မၤဒီးမၤကိးနံၤဒီးမၤယၤခါလဲၣ် ယဒၢထံၣ် ယထံၣ်ဒီးလၢခးပှၤညီ